Hello ကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် မ့ၢ်ဝဲဒၣ် September 13 သီနီၤ, 2020 နီၤ, မ့ၢ်ဝဲဒၣ် Sunday မ့ၢ်နီၤ. လီၤဂာ်လၢပှၤတနီၤအိၣ်ခိးဘၣ်စဲးလၢတၢ်ကစီၣ်ကဟဲထီၣ် live နီၤ. ဒီးအဝဲန့ၣ်တၢ်ကစီၣ်အဆိကတၢၢ်လၢယအဲၣ်ဒိးဟ့ၣ်ခီဟ့ၣ်နီၤန့ၣ်နီၤ, မ့ၢ်ဝဲဒၣ်အဝဲန့ၣ် Mike Bloomberg အဂ့ၢ်နီၤ. ဒီးသုမ့ၢ်လိၣ်ဘၣ်စ့န့ၣ် လဲၤဃ့လၢမနုၤ, လဲၤဃ့လၢ Mike Bloomberg နီၤ. Mike Bloomberg န့ၣ် အမ့ၢ်ဝဲဒၣ်ပှၤကဲဒိၣ်တဂၤနီၤ, အကဲဒိၣ်ထဲလဲၣ်န့ၣ်လၢဟီၣ်ခိၣ်ချၢန့ၣ် အမ့ၢ်ဝဲဒၣ်ပှၤကဲဒိၣ်ခွံဂၤတဂၤ, ဒီးအဝဲမ့ၢ်ဝဲဒၣ်ပှၤအမဲရကၤဖိနီၤ. ဒီးအဝဲန့ၣ် အဝဲအၢၣ်လီၤဝဲဒၣ်လၢ ကမၤဘူၣ်လီၤဝဲဒၣ်စ့မ့ၢ်နီၤ, ကမၤစၢၤဝဲဒၣ်အဝဲန့ၣ် ကမၤစၢၤဝဲဒၣ် Joe Biden လၢအ campaign အဂီၢ်န့ၣ်နီၤ, စ့အကကွဲၢ်န့ၣ်နီၤ 100 နီၤ, 100 million နီၤ, တၢ်ဝဲန့ၣ်တယၤဘၣ်နီၤ. ဒီး Mike Bloomberg န့ၣ် ကဲမတၤလဲၣ်နီၤ, Hello စီၤသ့, Mike Bloomberg န့ၣ်နီၤ အကဲဒၣ်ပှၤကဲဒိၣ်တဂၤ ဒီးအဝဲန့ၣ်နီၤ လၢအမိၢ်တဲဝဲဒၣ်မ့ၢ်နီၤ, လၢအတၢ်အိၣ်မူပူၤန့ၣ် အအဲၣ်ဒိးကဲဒၣ် boss လဲလဲလီၤနီၤ, အဲၣ်ဒိးကဲဝဲဒၣ်တၢ်ခိၣ်လဲလဲလီၤ. ဒီးဒ်အဝဲအဲၣ်ဒိးအမိၢ်တဲဝဲဒၣ်အသိးန့ၣ်လီၤနီၤ, အဝဲအတၢ်အိၣ်မူတစိၤန့ၣ်နီၤ အကဲဘၣ်ဝဲဒၣ် company တဘျုးဖျၢၣ်အခိၣ်နီၤ, ကဲထီၣ်ဘၣ်စ့ၢ်ကီးဝဲဒၣ် company အဒိၣ်ကတၢၢ်လၢကီၢ်အမဲရကၤ အဝဲန့ၣ် ကျိၣ်စ့ဂ့ၢ်ဝီအခိၣ်နီၤ. ဒ်န့ၣ်အသိးနီၤ အဝဲကဲစ့ၢ်ကီးဝဲဒၣ်နီၤ ကီၢ်အမဲရကၤ အဝဲန့ၣ်ဝ့ၢ်လၢအမံၤဟူသၣ်ဖျါ New York အဝဲန့ၣ်အဝ့ၢ်ခိၣ်လီၢ်လံၤတဂၤ, အဝဲကဲဘူၣ်ဘၣ်ဝဲဒၣ် New York အဝဲန့ၣ် mayor မ့ၢ်နီၤ, ဝ့ၢ်ခိၣ်, ဒီးလၢအဝဲန့ၣ် အဝဲအိၣ်ဘှံးက့ၤဝဲအဆၢကတီၢ်န့ၣ်နီၤ အဝဲမၤဝဲဒၣ်တၢ်မၤဘူၣ်မၤတီၤသ့ၣ်မ့ၢ်နီၤ, လၢဟးမၤဘူၣ်လီၤတၢ်သ့ၣ်မတၤသ့ၣ်နီၤ, ဒီးအဝဲကဲဒိၣ်ဝဲဒၣ်ဒိၣ်မးနီၤ. ဒီး Mike Bloomberg န့ၣ်နီၤ အသးနံၣ်ဝဲဒၣ် 78 နံၣ်, ဒီးယဆိကမိၣ်သုကထံၣ်ဘူးဘၣ် ဘၣ်မနုၤဃိလဲၣ်နီၤ, အဝဲစ့ၢ်ကီးနီၤ လၢ 2020 အဝဲန့ၣ် ကီၢ်ခိၣ်တၢ်ဃုထၢလၢကီၢ်အမဲရကၤအဂီၢ်န့ၣ် အဝဲနုာ်လီၤစ့ၢ်ကီးဝဲဒၣ်လၢအခီၣ်ထံးန့ၣ်မ့ၢ်နီၤ. ဘၣ်မနုၤဃိလဲၣ် ပှၤနုာ်လီၤတဘျုးဂၤန့ၣ် ပှၤပြၢအီၤန့ၣ် ပတဲတၢ်လဲၣ် ပှၤလီၤတဲာ်လီၤတဲာ်ဝဲန့ၣ် အိၣ်တ့ၢ်ဝဲဒၣ်လၢ ပှၤလၢအဝဲန့ၣ် ပှၤဃုထၢအီၤတဂၤလၢအမ့ၢ်ဒၣ် Joe Biden မ့ၢ်နီၤ. အဃိသတးန့ၣ်နီၤ အဝဲနုာ်လီၤစ့ၢ်ကီးဝဲဒၣ်လၢနီၤ တၢ်ဃုထၢအဂီၢ်လၢကဒိဃုထၢသးနီၤ, အဝဲနုာ်လီၤဝဲဒၣ်ပှဲၤလါလီၤလဲၣ် ယၤလါတီၢ်ပူၤလီၤနီၤ, မ့ၢ် 2 လါ 3 လါ, ဘၣ်ဆၣ်ဒီးအဝဲကဲဒိၣ်နီၤ, ကဲဒိၣ်ထဲလဲၣ်န့ၣ် အဝဲပှ့ၤဝဲဒၣ် advertising နီၤ, ဒီးဒ်သိးလၢ YouTube advertising, YouTube ပှၤကြော်ငြာတၢ်သ့ၣ်နီၤ, Facebook ပှၤကြော်ငြာတၢ်သ့ၣ်တၢ်ဒုးန့ၣ်နီၤ, ပှၤလၢအသးလီပှၤကြော်ငြာန့ၣ်အတၢ်ဒုးန့ၣ် ဘၣ်ဟ့ၣ်ဝဲဒၣ်စ့လဲလဲလီၤမ့ၢ်နီၤ. အဃိသတးန့ၣ်နီၤ ဘၣ်ပှ့ၤန့ၢ်ဝဲမ့ၢ်နီၤ, ဘၣ်ပှ့ၤန့ၢ်ဝဲလၢ YouTube အ Google အဃိသတးန့ၣ်နီၤ Mike Bloomberg န့ၣ်နီၤ လၢအဝဲနုာ်လီၤဝဲဒၣ်တၢ်ဃုထၢ 2 လါတီၢ်ပူၤလၢ ကဒိဃုထၢသးလၢအမဲရကၤကီၢ်ခိၣ်န့ၣ်နီၤ, အဝဲနုာ်လီၤဝဲဒၣ်တၢ်ဃုထၢ 2 လါမ့ၢ် 3 လါထဲန့ၣ်လီၤမ့ၢ်နီၤ, လၢအဝဲန့ၣ် ကြော်ငြာလီၤသးအဂီၢ်မ့ၢ်နီၤ, စ့န့ၣ်နီၤ လီၤလိၣ်ဝဲဒၣ်စ့ dollar န့ၣ်နီၤ ခံကဘီညါနီၤ 2 billion ညါနီၤ. အဃိသတးန့ၣ် တမ့ၢ်တၢ်လၢအစှၤဘၣ်, ဘၣ်ဆၣ်ဒီးလၢခံန့ၣ် အဝဲထုးလီၤတဲာ်က့ၤအမံၤမ့ၢ်နီၤ, အဝဲတစဲးလဲၤလၢၤဘၣ်မ့ၢ်နီၤ, ဘၣ်မနုၤဃိလဲၣ် support ပှၤ support အစှၤမ့ၢ်နီၤ. အဃိသတးန့ၣ် အဝဲသ့ၣ်ညါလၢလီၤဂာ်လၢတမ့ၢ်လၢအကနၢၤဝဲဒၣ် တၢ်ဃုထၢတဘျီအံၤဘၣ်မ့ၢ်, အဃိသတးန့ၣ် အဝဲဟးထီၣ်ကွံာ်ဝဲနီၤ. ဘၣ်ဆၣ်ဒီးအဝဲနုာ်လီၤတစိၤတလီၢ်ဖိအပူၤန့ၣ်နီၤ အဝဲဒၣ်သူဝဲဒၣ်စ့န့ၣ်နီၤ ခံကကွဲၢ်ညါလၢအကနၢၤတၢ်ဃုထၢအဂီၢ်နီၤ. ဘၣ်ဆၣ်ဒီးအဝဲဟးထီၣ်ကွံာ်ဒီးလၢခံန့ၣ်နီၤ အဝဲက့ၤ အဝဲန့ၣ် ပာ်လၤပာ်ကပီၤက့ၤဒၣ်အဝဲန့ၣ် Joe Biden မ့ၢ်နီၤ လၢ Democrat အဝဲန့ၣ် candidate အဂီၢ်နီၤ. ဒီးတဲဝဲဒၣ်မ့ၢ်နီၤ အဝဲအၢၣ်လီၤဝဲဒၣ်လၢနီၤ ကမၤဘူၣ်လီၤဝဲဒၣ်စ့န့ၣ်နီၤ အကကွဲၢ် 100 လၢ Joe Biden အဂီၢ်လၢ Florida နီၤ, လၢ Joe Biden က campaign ဝဲဒၣ်လၢ Florida နီၤ. ဘၣ်မနုၤဃိလဲၣ် တဲဒၣ် Florida တဘ့ၣ်န့ၣ် အကဲဒၣ် swing state မ့ၢ်နီၤ. စံးတၢ်န့ၣ်နီၤ ကဲဝဲဒၣ် battleground မ့ၢ်နီၤ, ပှၤလၢအ vote ဝဲဒၣ် Trump န့ၣ် အိၣ်ဒီးဒူၣ်ဒီး ဒ်န့ၣ်အသိးပှၤလၢအ vote ဝဲဒၣ် အဝဲန့ၣ် Democrat နီၤ လၢက vote ဝဲဒၣ် Joe Biden န့ၣ် အိၣ်ဒီးဒူၣ် ဘၣ်ဆၣ်ဒီးအနီၣ်ဂံၢ်န့ၣ်မ့ၢ်နီၤ ပတဲတၢ်လဲၣ် ဘူးကနဲသိးလိာ်သးအဃိသတးန့ၣ်နီၤ အဝဲတဖုနီၣ်ဂံၢ်မ့ၢ်အါတစဲးဖိလီၤန့ၣ်နီၤ ဒ်သိးအဝဲန့ၣ် state တဘ့ၣ်န့ၣ်နီၤ Joe Biden တန့ၢ်ဘၣ်ဝဲဒၣ် တၢ်ဃုထၢလဲၣ် တၢ်ဖး လၢလၢပှဲၤပှဲၤဘၣ်န့ၣ်သ့မ့ၢ်နီၤ. အဃိသတးန့ၣ်နီၤ တဲဝဲဒၣ်နီၤ Mike Bloomberg ကမၤစၢၤအီၤနီၤ စ့အကကွဲၢ် 100 ညါနီၤ. ဒီး Mike Bloomberg န့ၣ်နီၤ တဲဝဲဒၣ်လၢဟီၣ်ခိၣ်ချၢန့ၣ်မ့ၢ်ဝဲဒၣ် ပှၤလၢအကဲဒိၣ်ကတၢၢ်တဂၤနီၤ အဝဲအိၣ်ဒီး company လၢအဝဲန့ၣ် အမၤတၢ်လၢဟီၣ်ခိၣ်ဒီဘ့ၣ်နီၤ အိၣ်ဒီးအဝဲန့ၣ်ဝဲၤဒၢလၢဟီၣ်ခိၣ်ဒီဘ့ၣ်ဒီးအ company အမံၤမ့ၢ်ဝဲဒၣ်နီၤ Bloomberg LP မ့ၢ်နီၤ. သု Google ကွၢ်သ့လီၤ BLOOMBERG Bloomberg ဘျီန့ၣ် LP မ့ၢ်နီၤ အဝဲန့ၣ် letter LP ဒီးအတဲဝဲဒၣ်မ့ၢ်နီၤ အဝဲန့ၣ်အ company န့ၣ် အကဲဝဲဒၣ် company လၢအဝဲန့ၣ် အမၤဝဲဒၣ်ဘၣ်ဃးလၢ financial data မ့ၢ်နီၤ, financial data န့ၣ်နီၤ ဘၣ်ဃးလၢကျိၣ်စ့ဂ့ၢ်ဝီတၢ်မၤနီၣ်မၤဃါသ့ၣ်, ဘျီဒ်န့ၣ်နီၤ မ့ၢ်စ့ၢ်ကီးဝဲဒၣ် company လၢအဝဲန့ၣ် အဆါဝဲဒၣ်ကြော်ငြာသ့ၣ်မတၤသ့ၣ်မ့ၢ်နီၤ အဒိၣ်ကတၢၢ်လၢအခိၣ်ချၢစ့ၢ်ကီးနီၤ. အဃိသတးန့ၣ် အဝဲန့ၣ်မ့ၢ်နီၤ အတၢ်ထူးတၢ်တီၤန့ၣ်နီၤ အိၣ်န့ၣ်ကလီၤလိာ်ဝဲဒၣ် စ့န့ၣ်နီၤ dollar န့ၣ် အကကွဲၢ်န့ၣ်နီၤ အကကွဲၢ်တမ့ၢ် အကဘီနီၤ 64 ကဘီမ့ၢ်နီၤ 64 billion မ့ၢ်နီၤ. အဃိသတးန့ၣ် အဝဲကဲဒၣ် billionaire မ့ၢ်နီၤ ပှၤကဲဒိၣ်ဖးဒိၣ်တဂၤမ့ၢ်နီၤ. ဒီးအဝဲန့ၣ်တဲဝဲဒၣ် အဝဲ တၢ်ထူးတၢ်တီၤဆဲန့ၣ်မ့ၢ်နီၤ ကလီၤလိာ်ဝဲဒၣ်ကီၢ်အမဲရကၤ အဝဲန့ၣ် ကီၢ်အမဲရကၤလၢအဝဲန့ၣ် ဟံၣ်ဖိဃီဖိလၢတနံၤတနံၤအစ့ဟဲနုာ်လီၤမ့ၢ်ဝဲဒၣ် 6 ကလီၢ် 7 ကလီၢ်ဒ်န့ၣ်ယါနီၤ. တနံၤတနံၤတၢ်ဟဲနုာ်မ့ၢ်ဝဲဒၣ် 6 ကလီၢ် 7 ကလီၢ်န့ၣ်နီၤ ဒ်န့ၣ်တဒူၣ်န့ၣ်နီၤ ဟံၣ်ဖိဃီဖိလၢအစ့ဟဲနုာ်ဝဲဒၣ် 6 ကလီၢ် 7 ကလီၢ်န့ၣ် လီၤလိာ်ဝဲဒၣ်နီၤ 6500 ဒူၣ်မ့ၢ်နီၤ. စံးတၢ်န့ၣ်နီၤ ပှၤလၢအစ့ဟဲနုာ်ဝဲဒၣ် 6 ကလီၢ် 7 ကလီၢ်ထဲန့ၣ် ပာ်ဖှိၣ်ဝဲဒၣ် 6500 ဒူၣ်မးန့ၣ် ကလီၤလိာ်ဝဲဒၣ်အဝဲအတၢ်ထူးတၢ်တီၤနီၤ. အဃိသတးန့ၣ်နီၤ အဝဲန့ၣ် ကဲဒိၣ်ဖးဒိၣ်ညါမ့ၢ်နီၤ. ဒီး တဘျီတခီၣ်န့ၣ် ပထံၣ်ဘၣ်ကဲဒုးဆိကမိၣ်လၢအဝဲန့ၣ် အဝဲနုာ်လီၤဝဲဒၣ်တၢ်ဃုထၢအခါန့ၣ်ယါနီၤ ဘျီအဟ့ၣ်လီၤပသ့ဝဲဒၣ် ကြော်ငြာလၢစ့အဂီၢ်န့ၣ်ယါ ဒီဒူၣ်လၢကကြော်ငြာလီၤသးအဂီၢ်နီၤ 2 ကဘီညါနီၤ 2 billion ညါနီၤ လၢအဝဲန့ၣ်အနွံအတီၢ်ပူၤလီၤနီၤ. အဃိသတးန့ၣ် လီၤကမၢကမၣ်ဝဲ ယဆိကမိၣ်မ့ၢ်နီၤ ယဆိကမိၣ်ပှၤတဂၤအံၤကဲဒိၣ်တဘၢဘၢညါ ယကွဲးနီၣ်လံာ်တဘ့ၣ်ဃ့နီၣ်စ့မ့ၢ်နီၤ တကကွဲၢ်မ့ၢ်နီၤ ကတဲအီၤ ဒီးနၤတဂၤအံၤ နစ့အါရၢနီၤ နမၤခီလီၤကြော်ငြာတကဲဘျုးဧါ နဟ့ၣ်နီၤစၢ်ဝဲယၤတကကွဲၢ်နီၤ ယကမၤစၢၤဟံၣ်ဖိဃီဖိလၢဒဲကဝီၤမ့ၢ်နီၤ ယဆိကမိၣ်ကကန့ၣ်မ့ၢ်နီၤ. အဃိသတးန့ၣ် အဝဲကဲဒိၣ်သပှၢ်လီၤနီၤ. ဒီး တၢ်ကစီၣ်ပာ်ဖျါထီၣ်ဝဲဒၣ်လၢနီၤ အဝဲန့ၣ် Donald Trump, Donald Trump စ့ၢ်ကီးနီၤ အဝဲန့ၣ် စးထီၣ်ဝဲဒၣ်လၢလါ September ဆူမဲာ်ညါန့ၣ် အဝဲစ့ၢ်ကီးကသူဝဲဒၣ်အစ့သ့ၣ်မတၤသ့ၣ်လၢ ကမၤဂ့ၤထီၣ်ဝဲဒၣ် campaign အဂီၢ်မ့ၢ်နီၤ. ဘၣ်မနုၤဃိလဲၣ်နီၤ ပှၤနုာ်လီၤတၢ်ဃုထၢနီၤ ပှၤဂဲၤထံရူၢ်ကီၢ်သဲးဒီး အဝဲသ့ၣ် campaign ဝဲန့ၣ် လၢာ်စ့လၢအဝဲန့ၣ် အကကွဲၢ်ညါမ့ၢ်နီၤ လၢာ်စ့ဖးအါညါနီၤ တမ့ၢ်ထဲလီၤလၢဘၣ်ပှ့ၤဝဲဒၣ်ဒ်သိးကြော်ငြာသ့ၣ်မတၤသ့ၣ်ဘၣ်နီၤ. နထံၣ်မ့ၢ်ဧါနီၤ နမ့ၢ်ကွၢ်ဝဲဒၣ် YouTube သ့ၣ်မ့ၢ်ဂ့ၤ Facebook မ့ၢ် နကထံၣ်ဧါတဘျီခီၣ်န့ၣ်လၢ အဝဲန့ၣ် Joe Biden ပှၤကြော်ငြာဘၣ်ဃး Joe Biden ဒီးတနီၤနီၤနကထံၣ်ဘၣ်ဃးဝဲဒၣ် ပှၤကြော်ငြာဘၣ်ဃးဝဲဒၣ်လၢ Donald Trump မ့ၢ်ဧါနီၤ. တၢ်ဒ်န့ၣ် အဝဲသ့ၣ်ဘၣ်ပှ့ၤဝဲလၢစ့နီၤ ဘၣ်ပှ့ၤဝဲဒၣ်လၢစ့ဒ်သိးပှၤကကြော်ငြာန့ၢ်အီၤအဂီၢ်မ့ၢ်နီၤ. ဒီးတကးဒံးဘၣ်နီၤ ကကြော်ငြာဒ်လဲၣ်ဒ်လဲၣ်န့ၣ်နီၤ ဘၣ်ဟ့ၣ်စ့ၢ်ကီးဝဲဒၣ်ပှၤစ့လၢပှၤကဘၣ် ပတဲတၢ်လဲၣ် ရဲၣ်ကျဲၤန့ၢ်အီၤမ့ၢ်နီၤ. အဒိနသးလီကြော်ငြာနတၢ်ဖိတၢ်လံၤတခါနီၤ လၢနကြော်ငြာဝံၤန့ၣ် နကတဲဒၣ်ဒ်လဲၣ်ဒ်လဲၣ်တၢ်ဒ်န့ၣ်နီၤ နဘၣ်ငါစ့ၢ်ကီးပှၤနီၤ. အဃိသတးန့ၣ်နီၤ လၢာ်ကျိၤလၢာ်စ့အါမးတကးဒံးဘၣ် အဝဲသ့ၣ်ကလဲၤလီၤကရၢကရိတၢ်လၢကီၢ်စဲၣ်တဘ့ၣ်တဘ့ၣ်တဘ့ၣ်န့ၣ်နီၤ ဘၣ်သူဝဲဒၣ်စ့ဖးအါညါနီၤ. ဒ်န့ၣ်အသိးနီၤ ဒ်သိးအဝဲသ့ၣ် ကဆှၢလီၤဒၣ်လံာ်လဲၢ်သ့ၣ်လၢကကြော်ငြာတၢ်မ့ၢ်ဂ့ၤ ကဆဲးကျၢတၢ်မ့ၢ်ဂ့ၤ ဒီးကဘၣ်ငါစ့ၢ်ကီးဝဲဒၣ်ပှၤမၤတၢ်ဖိလၢကမၤန့ၢ်တၢ်လၢအဝဲသ့ၣ် campaign အဂီၢ်မ့ၢ်နီၤ. အဃိသတးန့ၣ်နီၤ လၢာ်ဝဲဒၣ်စ့အါမးနီၤ. ဒီးခဲခဲအံၤန့ၣ်နီၤ Donald Trump ဒီး Joe Biden န့ၣ် အဝဲ ကျဲးစၢးဂဲၤလိာ်ဝဲဒၣ်လၢကဒိးန့ၢ်ဘၣ်ဝဲဒၣ်တၢ်ဖးလၢ Florida မ့ၢ်နီၤ. တဲဒၣ်နီၤ အဝဲန့ၣ် ဘၣ်ဃးဝဲဒၣ်လၢ Electoral College မ့ၢ်နီၤ. ဒီးလၢအပူၤကွံာ်န့ၣ် ယတဲပျးသုအသိးနီၤ ကီၢ်အမဲရကၤတၢ်ဃုထၢန့ၣ်နီၤ တၢ်ဖးန့ၣ်အိၣ်ဝဲဒၣ်ခံပတီၢ်မ့ၢ်နီၤ. တပတီၢ်န့ၣ်လၢအဝဲန့ၣ် ပှၤထံဖိကီၢ်ဖိကိးဂၤဒဲးဟ့ၣ်တၢ်ဖးနီၤ. ဒီးခံပတီၢ်တပတီၢ်န့ၣ်နီၤ အဝဲသ့ၣ်ဃုထၢဒၣ် delegate နီၤ ဃုထၢဒၣ်ခိၣ်နၢ်လၢအဝဲန့ၣ် state နီၤ တဘ့ၣ်တဘ့ၣ်မ့ၢ်နီၤ state တဘ့ၣ်တဘ့ၣ်ဒိးသန့ၤအသးလၢ state ဝဲန့ၣ် အပှၤနီၣ်ဂံၢ်ဖီခိၣ်နီၤ. ဒီးဒ်သိးအဝဲန့ၣ် Florida န့ၣ်နီၤ ခိၣ်နၢ်လၢကဟ့ၣ်ဝဲဒၣ် electoral college vote န့ၣ် ကအိၣ်ဝဲဒၣ် 29 ဂၤနီၤ 29 ဂၤနီၤ. မ့မ့ၢ်ဒၣ် California န့ၣ် 55 ဂၤ Texas န့ၣ် 38 ဂၤ. အဃိသတးန့ၣ် ဒိးသန့ၤအသးလၢအဝဲန့ၣ် ကီၢ်စဲၣ်တဘ့ၣ်တဘ့ၣ်အပှၤနီၣ်ဂံၢ်ဖီခိၣ်မ့ၢ်နီၤ. အဃိသတးန့ၣ်နီၤ ကီၢ်ခိၣ်တဂၤန့ၣ်နီၤ ပှၤလၢအနုာ်လီၤတၢ်ဃုထၢတဂၤ အဝဲသ့ၣ်မ့ၢ်ဒိးန့ၢ်ဘၣ်တၢ်ဖးလၢအဝဲန့ၣ် ထံကီၢ်ဒီဘ့ၣ် ဘၣ်ဆၣ်ဒီးလၢအဝဲန့ၣ် ခိၣ်နၢ်လၢပှၤဃုထၢတဖၣ်အတၢ်ဖးန့ၣ်နီၤ ဒိးန့ၢ်ဘၣ်ဝဲမ့ၢ်ယၤန့ၢ်ဒံးအဝဲတဂၤန့ၣ်နီၤ အဝဲသ့ၣ်ရှုံးလၢအဝဲန့ၣ်တၢ်ဃုထၢလီၤနီၤ. အဃိသတးန့ၣ် အဒိခဲခဲအံၤန့ၣ်နီၤ Joe Biden န့ၣ် လၢအဝဲန့ၣ်ထံကီၢ်ဒီဘ့ၣ်နီၤ ထံကီၢ်ဒီဘ့ၣ်အပတီၢ်န့ၣ် ပှၤဆီၣ်ထွဲအီၤန့ၣ် အါကတၢၢ်လီၤ. ဘၣ်ဆၣ်ဒီးတၢ်ဘၣ်ယိၣ်အိၣ်ဝဲဒၣ်လၢ Electoral College မ့ၢ်နီၤ. အဃိသတးန့ၣ် ယတဲဝဲဒၣ် ဘၣ်ခီယတဲန့ၣ် လီၤဂာ်ဝဲဒၣ်လၢ Donald Trump န့ၣ် ကနၢၤဂၤဒီး ဘၣ်မနုၤဃိလဲၣ် ယထံၣ်ဝဲဒၣ်လၢ အဝဲန့ၣ် လၢပှၤဆီၣ်ထွဲဝဲဒၣ်အဝဲန့ၣ် Joe Biden အါနီၤ ဘၣ်ဆၣ်ဒီးနီၤ လိၣ်ဒံးဝဲဒၣ်လၢ electoral college vote ခဲကၢၤဒံးနီၤ. တၢ်တခါန့ၣ်နီၤ Donald Trump မ့ၢ်န့ၢ်ဘၣ်ဖုးအါဒိၣ်န့ၢ်ဒံး Joe Biden န့ၣ် Donald Trump ကနၢၤလီၤမ့ၢ်နီၤ. ဒ်သိးလၢ 2016 တၢ်ဃုထၢဖဲန့ၣ်နီၤ Hillary Clinton န့ၣ် အဝဲနၢၤဝဲဒၣ်တၢ်ဖးနီၤ, တၢ်ဖးန့ၣ် အဝဲန့ၢ်ဝဲဒၣ်လၢပှၤဟ့ၣ်လၢထံဖိကီၢ်ဖိခဲလၢာ်ဟ့ၣ်ဝဲန့ၣ် အဝဲန့ၢ်ဘၣ်အါကတၢၢ်လီၤ. ဘၣ်ဆၣ်ဒီးနီၤ လၢ electoral college န့ၣ်နီၤ vote န့ၣ် အဝဲန့ၢ်ဘၣ်စှၤအဃိသတးန့ၣ် Donald Trump အဝဲန့ၣ်နၢၤဝဲဒၣ်တၢ်ဃုထၢမ့ၢ်နီၤ. အဃိသတးန့ၣ်နီၤ တဲဝဲဒၣ် မ့မ့ၢ်ဝဲဒၣ် state လၢအမ့ၢ်ဝဲဒၣ်ဒ်သိး Texas သ့ၣ်န့ၣ်နီၤ, Texas န့ၣ် ခီၣ်ထံးန့ၣ် လီၤဂာ်ဘၣ်ယၤလၢပှၤ အါတက့ၢ်ပှၤ Texas ဖိန့ၣ် အကဲဝဲဒၣ် အ support ဝဲဒၣ် Donald Trump မ့ၢ်နီၤ. ဘၣ်ဆၣ်ဒီးနီၤ မ့ၢ်ကွၢ်လၢ polling န့ၣ်နီၤ ပှၤ support ဝဲဒၣ် Joe Biden စ့ၢ်ကီး အိၣ်ဝဲဒၣ်ဖးအါညါမ့ၢ်နီၤ. လၢ Texas န့ၣ်နီၤ ပှၤ support ဝဲဒၣ် Joe Biden န့ၣ် အိၣ်အါဒိၣ်န့ၢ်ဒံးဝဲဒၣ် Donald Trump မ့ၢ်နီၤ. ဒီးမ့မ့ၢ်ဝဲဒၣ်လၢဒ်သိး state တနီၤနီၤ ဒ်သိး Florida သ့ၣ် Wisconsin သ့ၣ်န့ၣ်နီၤ ပှၤဆီၣ်ထွဲဝဲဒၣ်အနီၣ်ဂံၢ်န့ၣ် နဲသိလိာ်သးမ့ၢ်နီၤ. အဃိသတးန့ၣ် state ဒ်န့ၣ်သ့ၣ်တဖၣ်န့ၣ် ကဲဒၣ် battleground မ့ၢ်နီၤ. အဝဲသ့ၣ်ကဘၣ်ဒုးဝဲဒၣ်ဆူၣ်ဆူၣ်လၢဒ်သိး ကနၢၤဝဲဒၣ်အဝဲန့ၣ်တၢ်ဖးသ့ၣ်တဖၣ်အဂီၢ်နီၤ. ဒီးဘၣ်ဃးဝဲဒၣ်လၢ Mike Bloomberg ကမၤစၢၤဝဲဒၣ် Joe Biden လၢစ့အကွဲၢ်ကွဲၢ် 100 န့ၣ်နီၤ Donald Trump တဲဝဲဒ်လဲၣ်နီၤ. Donald Trump အဝဲတဲအန့ၣ်လီၤနံၤလီၤ. အဝဲတဲအလၢအဆၣ်သးလၢအလီၤနံၤက့နီၤ. အတဲဝဲဒၣ်နီၤ I thought Mini Mike was through with Democrat politics after spending almost $2 billion and then giving the worst and most inept debate performance in the history of presidential politics. Pocahontas ended his political career on the first question over နီၤ Save NYC instead နီၤ. အတဲဝဲဒ်လဲၣ်နီၤ, အတဲဝဲဒၣ်လၢ သးဆိကမိၣ်ဝဲဒၣ်လၢအဝဲန့ၣ် Mini စံးယၤန့ၣ် ဆံးဆံးဖိမ့ၢ်နီၤ, အဝဲတဲဆံးပှၤန့ၣ်သ့မးနီၤ, အဝဲန့ၣ် Mike Bloomberg န့ၣ် အကဲဒိၣ်ဒိၣ်န့ၢ်ဒံး Donald Trump န့ၣ် နာ်က့ Donald Trump ကိးလၢအဝဲန့ၣ် Mini Mike မ့ၢ်နီၤ, တဲဒၣ်ဆိကမိၣ်လၢ Mini Mike တဂၤအံၤ ထံရူၢ်ကီၢ်သဲးဘၣ်ဃးဝဲဒၣ်လၢ Democrat န့ၣ် ဝံၤလံဧါ, အတဲဝဲဒၣ် အသူပသ့က့ဝဲဒၣ်အ billion မ့ၢ်နီၤ, 2 billion မ့ၢ်နီၤ, ခံကဘီနီၤ, ဘျီဒ်န့ၣ် လၢ debate စ့ၢ်ကီးနီၤ မ့ၢ်ပှၤလၢအဟ့ၣ်ဝဲဒၣ်တၢ်စံးဆၢလၢ အအၢကတၢၢ်တဂၤနီၤ, Pocahontas မၤကတၢၢ်ကွံာ်ဝဲဒၣ် အတၢ် ပတဲဒ်လဲၣ် အတၢ်ဖံးတၢ်မၤဘၣ်ဃးလၢထံရူၢ်ကီၢ်သဲးတကပၤန့ၣ်မ့ၢ်နီၤ, အဝဲတဲဆါဒ်န့ၣ်မ့ၢ်နီၤ. အဃိသတးန့ၣ်နီၤ အဝဲန့ၣ် ဘၣ်ဃးဝဲဒၣ်လၢအဝဲန့ၣ် Cook Political Report poll မ့ၢ်နီၤ, ပာ်ဖျါဝဲဒၣ်လၢ Joe Biden န့ၣ် လၢ Florida န့ၣ် ပတဲဒ်လဲၣ် အကျဲအံၤတစဲးလၢ ပစးထီၣ်ဝဲဒၣ်လၢ Donald Trump အဝဲန့ၣ် လီၤ campaign န့ၣ် ပှၤဆီၣ်ထွဲဒၣ် Donald Trump အါမ့ၢ်နီၤ, အဃိသတးန့ၣ်နီၤ Mike Bloomberg ဒီးကမၤစၢၤဝဲဒၣ်အီၤ ဒ်သိးလၢ Florida န့ၣ်နီၤ Joe Biden ကန့ၢ်ဘၣ်အါထီၣ်က့ၤ support အဂီၢ်နီၤ, အဃိသတးန့ၣ်နီၤ အဝဲန့ၣ် ပတသ့ၣ်ညါဒံးဘၣ်နီၤ, ယသကိးတနီၤတဲယၤမ့ၢ် အဝဲန့ၣ် နဆိကမိၣ်လၢ Joe Biden ကနၢၤဧါနီၤ, သကိးတနီၤလၢထံဂုၤကီၢ်ဂၤဒဲး ဒုးဟဲဟးအမဲရကၤဒီးခဲအံၤန့ၣ် ကီၢ်ခိၣ် Donald Trump ဒုးပ့းဃာ်ဒၣ် visa မ့ၢ်နီၤ, visa သ့ၣ်မတၤသ့ၣ် ပှၤဟဲနုာ်ဟးဟးထီၣ်သ့ၣ်ဒီး အဝဲန့ၣ် တနီၤနီၤဘၣ်သးဟဲမၤတၢ်က့မ့ၢ်နီၤ, ဘျီဒ်န့ၣ် အတဲဒၣ် နဆိကမိၣ်လၢ Joe Biden ကနၢၤတၢ်ဃုထၢဧါနီၤ, Joe Biden န့ၣ် မ့ၢ်နၢၤန့ၣ် ဘၣ်သ့ၣ်သ့ၣ် အဝဲန့ၣ် ကအိးထီၣ်က့ၤကျဲမ့ၢ်နီၤ, ဘၣ်ဆၣ်ဒီးယတဲတသ့ၣ်ညါဘၣ်မ့ၢ် လၢယသးဝံၤအီၤဒ်န့ၣ် လီၤဂာ်ဝဲဒၣ်လၢ Donald Trump ကနၢၤလီၤမ့ၢ်နီၤ, ဘၣ်ဆၣ်ဒီးပတသ့ၣ်ညါဒံးဘၣ်နီၤ, ဒ်လဲၣ်ဒ်လဲၣ်အံၤန့ၣ်နီၤ ကီၢ်အမဲရကၤတၢ်ဃုထၢန့ၣ် အကံၣ်ဃ့မ့ၢ်နီၤ, အဃိသတးန့ၣ် နထံၣ်လၢပှၤ support ဒၣ် Biden အါန့ၣ် နတဲလီၤတံၢ်လၢ Biden ကနၢၤန့ၣ်တသ့ဘၣ်မ့ၢ်နီၤ, အဃိသတးန့ၣ် နဘၣ်အိၣ်ခိးတုၤလၢလါ November 3 သီဒီး အဝဲန့ၣ် ပှၤဟ့ၣ်တၢ်ဖးမ့ၢ်ဝံၤဒီး ပှၤမ့ၢ်ကၠီၣ်ညါလီၤမ့ၢ်နီၤ, ပှၤမ့ၢ်ဘိးဘၣ်ရၤလီၤဒီး မတၤကနၢၤလဲၣ်ဟီဒ်န့ၣ်နီၤ, ဖဲန့ၣ်မးနကသ့ၣ်ညါဘၣ်လီၤတံၢ်နီၤ, အဝဲန့ၣ်ဘၣ်ဃးဝဲဒၣ်လၢ Mike Bloomberg အဝဲန့ၣ် ကဟ့ၣ်မၤစၢၤ Joe Biden က့ဂ့ၢ်မ့ၢ်နီၤ, အဃိသတးန့ၣ် လိၣ်ဘၣ်စ့ဖဲလဲၣ်နီၤ, လဲၤဃ့လၢကီၢ်အမဲရကၤပဒိၣ် အမဲရကၤပဒိၣ်တဟ့ၣ်ဝဲစ့ဘၣ်နီၤ, လဲၤဃ့လၢ Mike Bloomberg အအိၣ်မ့ၢ်နီၤ, ကဲဒိၣ်ဒိၣ်မးနီၤ, ဘၣ်လီၤကီၢ်ဆိကမိၣ်ဘၣ်သ့ၣ်သ့ၣ် မ့ၢ်ဃ့အီၤစ့ဘၣ်သ့ၣ်သ့ၣ် ကဟ့ၣ်ဃာ်နၤဝဲ ဆိကမိၣ်ကြီလီၤမ့ၢ်နီၤ, ကဲတၢ်ဘျုးဒိၣ်မးနီၤ, အဝဲန့ၣ်သုမ့ၢ်ကွၢ်ဝဲဒၣ်ယ channel ဆိတဘျီန့ၣ် သးပ့ၤနီၣ် subscribe ဒံး ဟ့ၣ်ယၤ thumbs up ဒီးကွဲးလီၤဝဲဒၣ်သု comment န့ၣ်တက့ၢ်နီၤ, ဒီးခဲအံၤပက break ဝဲဒၣ်တၢ်ကစီၣ်တခါအံၤ ဒီးက live ကွံာ်ဝဲဒၣ်တၢ်ကစီၣ်ဆူညါတခါလၢ ဘၣ်ဃးဝဲဒၣ်လၢ မုၢ်ထီၣ်တၢ်ခၢၣ်သးနီၤ, ထံကီၢ်လၢအမ့ၢ်ဝဲဒၣ် Bahrain ကမၤဝဲဒၣ်တၢ်မုာ်တၢ်ခုၣ်ဒီးကီၢ်အံၣ်စရ့လးကဒီးနီၤ, အဃိသတးန့ၣ် ထံကီၢ်လၢအမၤတၢ်မုာ်တၢ်ခုၣ်ဒီးအံၣ်စရ့လးအါထီၣ်လံအဃိသတးန့ၣ် ပကဒိကနၣ်စၢ်ဝဲတၢ်ဂ့ၢ်ဝဲန့ၣ်နီၤ.